ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, နီၢ်ဂၤညါ ဟံးန့ၢ်လီၤစိၤ အဲၣ်က့ၤနပှဲၤ မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါမ့ၤထီၣ် 6 သီ 2022 ဒီးပကမၤလိသကိးလံာ်ရိမ့ၤအဆၢဒိၣ် 6 အဆၢဖိ 1 ပလၢ 23 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပဒိးန့ၢ်ဘၣ်မုၢ်နံၤအသီ, ဒီးပဒိးန့ၢ်ဘၣ်လံာ်စီဆှံအဆၢဒိၣ်အသီ, တဆၢဒိၣ်လၢပကမၤလိအီၤဒီးတၢ်ဘျုးလီၤ. ကတီၢ်ဒီးနၣ်ရံၣ်ခဲအံၤ ပအိၣ်ကတဲာ်ကတီၤပသး, ကစၢ်ယွၤခွဲးသူၣ်ခွဲးပျီပသူၣ်ကံၢ်သးလဲခဲလၢာ်ခဲဆ့ ဒ်နမ့ၢ်ပယွၤပကစၢ်ပစီၤပၤအသိးန့ၣ် ပၢပှၤဆှၢပှၤအကတီၢ်ဒီးနၣ်ရံၣ်, ပကဘူးဒီးနၤ ပကရ့ဒီးနၤ ဘူၣ်ထီၣ်ဘါထီၣ်နၤလၢသူၣ်လၢသး တၢ်မ့ၢ်တၢ်တီ မၤလိနကလုၢ်နကထါ, ဒိးန့ၢ်ဘၣ်တၢ်နုာ်ပၢၢ်နၢ်ဘှါ တၢ်သးဖးတၢ်သးဆး အိၣ်မူမၤလၤကပီၤနၤ, ဒီးဆိၣ်ဂ့ၤက့ၤပဝဲတဂၤဘၣ်တဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤ, တဂၤဘၣ်တဂၤ ဟံၣ်ဖိဃီဖိ ဒုၣ်ထၢဒူသဝီ တၢ်အိၣ်ဖှိၣ်ဖိဒီးပှၤကလုာ်ပှၤကညီခဲလၢာ်ခဲဆ့ ကစၢ်ကွၢ်လီၤပှၤ ဆိၣ်ဂ့ၤက့ၤပှၤ, ဖံးသးနၤခဲလၢာ် ခရံာ်စၢ်မံၤဃိလီၤ ပၢ်ယွၤဧၢ, အၤမ့ၣ်. လံာ်ရိမ့ၤအဆၢဒိၣ် 6 အဆၢဖိ 1 ပလၢ 23 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ခရံာ်လဲလိာ်ပတၢ်မ့ၢ်တၢ်, မူထူယိာ်, ဒီးစီဆှံသး, အခီပညီ ပကစၢ်သးဘိယ့ၣ်ၡူးခရံာ်လဲလိာ်က့ၤ ပတၢ်မ့ၢ်တၢ် လၢတၢ်ဒဲးဘးဆူတၢ်စီတၢ်ဆှံ လၢတၢ်ဂံၢ်စၢ်ဘါစၢ် ဆူတၢ်ဂံၢ်ဆူၣ်ဘါဆူၣ်အပူၤ အဃိသတး ခရံာ်လဲလိာ် လၢတၢ်သံဆူတၢ်မူလီၤထူလီၤယိာ်အဃိသတးန့ၣ်န့ၣ်ဒီး ပတၢ်မ့ၢ်တၢ်ပကမူထူယိာ် ဒီးပကသးထီၣ်တၤသၣ်လၢအစီဝဲဆှံဝဲအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 10 ဒီးအဆၢဖိ 23 လီၤ. အဂ့ၢ်ဒ်အံၤ, တၢ်လၢအသံဝဲန့ၣ် သံဝဲလၢတၢ်ဒဲးဘးအဃိတစုဧိၤလီၤ. မ့မ့ၢ်တၢ်လၢအမူဝဲန့ၣ် မ့ၢ်အမူဝဲလၢယွၤအဂီၢ်လီၤ. ပကစၢ်သးဘိယ့ၣ်ၡူးခရံာ်သံလၢပဂီၢ်တဘျီ ဒ်သိးဒီးပကမူက့ၤလၢကစၢ်ယွၤအလၤကပီၤအဂီၢ်လီၤထူလီၤယိာ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 10 ဒီးအဆၢဖိ 23 န့ၣ် အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူအထူအယိာ် လၢပကစၢ်သးဘိယ့ၣ်ၡူးခရံာ်အဃိအံၤန့ၣ်လီၤ. အဃိသတးန့ၣ်ဒီး တၢ်လၢအလဲလိာ်က့ၤပတၢ်အိၣ်မူလၢာ်လၢာ်ဆ့ဆ့န့ၣ် အဝဲန့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်အတၢ်တူၢ်သံအသးလၢပဂီၢ်, ဒီးပစူၢ်က့ၤနာ်က့ၤအီၤလီၤ. လၢတၢ်ကူၣ်ဘၣ်ကူၣ်သ့အဃိ ကလဲလိာ်က့ၤပှၤ လၢအခီပညီန့ၣ် ပ promotion ပလီၢ်ထီၣ်ပလၤထီၣ်အဃိသတး တၢ်ကလဲလိာ်က့ၤပှၤ လၢပလဲၤအိၣ်ဘၣ်လၢထံဂၤကီၢ်ဂၤအဃိသတးဒီး တၢ်ကလဲလိာ်က့ၤပှၤ လၢပအိၣ်ဆူၣ်အိၣ်ချ့ထီၣ်က့ၤအဃိသတးဒီး တၢ်ကလဲလိာ်က့ၤပှၤ လၢပအီၣ်ဘၣ်အီဘၣ်တၢ် တၢ်လၢအကလဲလိာ်က့ၤပှၤလၢတၢ်သံဆူတၢ်မူန့ၣ် အဝဲန့ၣ်န့ၣ်မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်လၢအတူၢ်သံအသးလၢပဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် မ့ၢ်နအဲၣ်ဒိးလဲလိာ်နတၢ်အိၣ်မူဧါ. အခီပညီ ပတၢ်အိၣ်မူန့ၣ် ပအဲၣ်ဒိးလဲလိာ်လီၤ. အခီပညီ ပှၤတနီၤနီၤန့ၣ်ဒီးအခိၣ်ဖိဝါလီၤ, ဒီးအဝဲသ့ၣ်မၤသူလီၤဝဲအခိၣ်, ပှၤတနီၤနီၤန့ၣ် အခိၣ်တဝါဘၣ်, အခိၣ်သူလီၤ, ဘၣ်ဆၣ်မ့ၢ်န့ၣ် မၤအါထီၣ်ဝဲအလွဲၢ်ဖိယဲန့ၣ်န့ၣ် မၤအါထီၣ်ဝဲအလွဲၢ်ဖိယဲ, အခိၣ်သူဒီးသူန့ၣ် ဘၣ်ဆၣ်မ့ၢ်ဆီတဘ့ၣ်န့ၣ် ဆီဖါဘီတဘ့ၣ်န့ၣ်န့ၣ် အဆူၣ်အိၣ်မျိုးမျိုးလီၤ. အဃိသတးန့ၣ် ပှၤလဲလိာ်က့ၤပှၤအခိၣ်သူယဲန့ၣ် မၤသးဒ်သိးဆီအဆူၣ်ဆီပသူၣ်ယဲန့ၣ်န့ၣ် ဒ်န့ၣ် ကျီၢ်တဒုန့ၣ်န့ၣ် အခီပညီလၢ ဖံနါခိၣ်န့ၣ် မၤသး အလွဲၢ်တမျိုး, အဃိသတးန့ၣ် ပှၤအဲၣ်ဒိးမၤဂ့ၤထီၣ် လဲလိာ်က့ၤပတၢ်အိၣ်မူ အဃိသတးန့ၣ် ပှၤတနီၤနီၤန့ၣ်အခိၣ်သူ, ပှၤတနီၤနီၤန့ၣ် အဲၣ်ဒိးလဲလိာ်အဖံး, Michael Jackson ယဲန့ၣ် အဲၣ်ဒိးလဲလိာ်အဖံး, ဒီးဘျးကွံာ်အဖံးတဘျီဃီဒီး ကျးလီၤက့ၤလၢအဖံးအသီနီၤ, ပအဲၣ်ဒိးလဲလိာ် အခီပညီန့ၣ် ပနီၢ်ခိ, ပနီၢ်ခိ workshop အဝဲ နဘၣ်ဟ့ၣ်တိၢ်အါဒံလီၤ. လၢညါခီန့ၣ်လၢ TV ညါပူၤန့ၣ် မၤဝဲဒၣ် ပှၤဘၣ်ဟ့ၣ်စ့လၢအကလီၢ်အကလီၢ် အကလီၢ် 40, 50, ဒီးပှၤမ့ၢ်မၤန့ၣ် first prize စ့ၢ်မးန့ၣ်ဒီး ပှၤဟ့ၣ်က့ၤပှၤလၢအ workshop အါန့ၢ်ကတၢၢ်ယါ ပှၤဟ့ၣ်အီၤအါအါဂီၢ်ဂီၢ်လီၤနီၤ. ဝံၤဒီးပအိၣ်ဒီး body beauty, beauty parlor စ့ၢ်န့ၣ်နီၤ အပှ့ၤဒိၣ်ကလံၤဒိၣ် နကွၢ်လီၤတဘျီလီၤ. တဘျီတနီၤ diet အဝဲ weight control စ့ၢ်န့ၣ်နီၤ လၢတၢ်မၤလိမၤဒိးအခဲအံၤန့ၣ် ပှၤ private school စ့ၢ်န့ၣ်န့ၣ် ပှၤအခီပညီန့ၣ် ပှၤကၠီၣ်ညၣ်အီၤအါကံလီၤ. ဒ်သိးဒီးကလဲလိာ်က့ၤတၢ် တၢ်အိၣ်ဖံးတၢ်မၤ, နကလဲၤဖံးဘၣ်မၤဘၣ်တၢ် တၢ်အိၣ်တၢ်ဆိး လၢထံဂၤကီၢ်ဂၤ ဒ်သိးဒီးတၢ်အိၣ်မူကလဲလိာ်က့ၤအသးအဂီၢ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ကတိၤလၢညါန့ၣ် မ့ၢ်ပအဲၣ်ဒိးလဲလိာ်က့ၤပသးဧါ, တၢ်လဲလိာ်အဒိၣ်ကတၢၢ် အဂ့ၤကတၢၢ် ကဲဘျုးကဲဖှိၣ်ကတၢၢ် ကဟ့ၣ်နၤတၢ်ဂံၢ်ဆူၣ်ဘါဆူၣ် တၢ်သူၣ်ခုသးခု, သူၣ်ဖှံသးညီ တၢ်သူၣ်ပိၢ်သးဝးန့ၣ် အဝဲန့ၣ်မ့ၢ်ဒၣ်တၢ်လဲလိာ်နသးလၢပကစၢ်သးဘိယ့ၣ်ၡူးခရံာ်အပူၤလီၤ. အဃိသတးန့ၣ်န့ၣ်ဒီး ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်, စီၤပီလူးတဲဒၣ်လၢ မ့ၢ်တၢ်မူအသီ, အခီပညီန့ၣ်န့ၣ် ပှၤလၢအဒိးန့ၢ်က့ၤ ပကစၢ်သးဘိယ့ၣ်ၡူးခရံာ် ဒိးန့ၢ်က့ၤတၢ်မူအသီဒီးတၢ်ဂံၢ်စၢ်ဘါစၢ် တအိၣ်လၢၤဘၣ်အံၤန့ၣ်လီၤ. ပှၤတဂၤဂၤ မ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်မူအသီ, ဒီးတၢ်အလီၢ်လံၤတဖၣ်ပူၤကွံာ်ဝဲ, ဒီးတၢ်ခဲလၢာ်န့ၣ်န့ၣ် ကဲလံလၢအသီလံ, တၢ်ဆိၣ်ဂ့ၤဆိၣ်ဝါ တၢ်သူၣ်ခုသးခု သူၣ်ဖှံသးညီ တၢ်နုာ်ပၢၢ်နၢ်ဘှါ တၢ်မုၢ်လၢ်တၢ်ကွၢ်စိသ့ၣ်တဖၣ် ကဲထီၣ်လၢတၢ်အသီအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ဒဲးဘးတၢ်သံ လီၢ်လံၤပှၤ, အခီပညီ ပအိၣ်မူလၢတၢ်ဒဲးဘး, ပအိၣ်မူလၢတၢ်သံ, ပအိၣ်မူလၢပနီၢ်ကစၢ်အလီၢ်လံၤအညါပူၤလီၤ. ဒဲးဘးတၢ်သံလီၢ်လံၤပှၤ, ဒိးဘျၢခူၣ်လီၤမူထီၣ်လါ, အခီပညီန့ၣ် ပမ့ၢ်ဒိးစူၢ်ဒိးဘျၢက့ၤပသးလၢပကစၢ်သးဘိယ့ၣ်ၡူးခရံာ်အပူၤန့ၣ် အဝဲန့ၣ်ပခူၣ်လီၤကွံာ် ကမ့ၢ်တၢ်သံအနီၢ်ကစၢ်ခဲလၢာ်ခဲဆ့ဒီး ပကမူထီၣ်က့ၤအိၣ်ဒီးတၢ်လၤတၢ်ကပီၤ လၢပကစၢ်ယွၤအပူၤန့ၣ်လီၤ. အဝဲလံာ်စီဆှံတဆၢဒိၣ်အံၤန့ၣ် အါတက့ၢ်သိၣ်လိပှၤဘၣ်ဃးဒီးတၢ်ဒိးစူၢ်ဒိးဘျၢ ဒီးတၢ်ဒိးန့ၢ်ဘၣ်သူၣ်သီသးသီ တၢ်မူထီၣ်က့ၤဒီးတၢ်အိၣ်မူက့ၤလၢတၢ်အိၣ်မူအသီအပူၤအံၤန့ၣ်လီၤ. အဃိသတးန့ၣ်န့ၣ် လံာ်စီဆှံတတီၤအံၤန့ၣ် သိၣ်လိပဝဲဒၣ်သ့ၣ်တဖၣ်တၢတခါန့ၣ်န့ၣ် တၢ်ဒဲးဘး, တၢ်ဒဲးဘးန့ၣ် ဟဲလၢမ့ၢ်တၢ်တဒိကနၣ်, တၢ်တဒိကနၣ် ဒီးခံခါတၢ်သံ, တၢ်သံ, သံလၢတၢ်နာ်, သံလၢတၢ်အဲၣ်, သံလၢတၢ်မုၢ်လၢ်, သၢတခါနီၢ်လီၢ်လံၤ, နီၢ်လီၢ်လံၤလၢအခီပညီမၤဒၣ်တၢ်အၢတၢ်သီအလုၢ်အလၢ်တနဲၣ်နဲၣ်လီၤ. အဝဲပဘၣ်ခူၣ်လီၤကွံာ်ခဲလၢာ်ခဲဆ့, ဒိးဘျၢက့ၤပသးလၢပကစၢ်သးဘိယ့ၣ်ၡူးခရံာ်သ့စီကွံာ်ပသးဒီး ပကဒိးန့ၢ်ဘၣ်က့ၤ တၢ်အိၣ်မူအသီ တၢ်ဂ့ၤ the resurrection body, the resurrected body, ပကတၢ်ဂဲၤစၢၤပှၤတဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. ဖိလံၤလၢတၢ်အဲၣ်အီၤ မ့ၢ်နစူၢ်က့ၤနာ်က့ၤ ပကစၢ်သးဘိယ့ၣ်ၡူးခရံာ်လၢနသးဒီဖျၢၣ်ညါ, ပမ့ၢ်ဒိးစူၢ်ဒိးဘျၢပှၤဒီးပသံကွၢ်တၢ်န့ၣ် လံၤဖိလၢတၢ်အဲၣ်အီၤ, လံၤဖိတဂၤန့ၣ် ပကကိးထီၣ်အမံၤန့ၣ် ပတ့ၢ်နီၣ်တၢ်အဲၣ်အီၤ, လံၤဖိလၢကစၢ်ယွၤအဲၣ်အီၤ, တၢ်အိၣ်ဖှိၣ်အဲၣ်အီၤ, မိၢ်ပၢ်ဖံဖုအဲၣ်အီၤ, မ့ၢ်နစူၢ်က့ၤနာ်က့ၤပကစၢ်သးဘိယ့ၣ်ၡူးခရံာ် လၢကလဲလိာ်က့ၤနတၢ်အိၣ်မူ ကဟ့ၣ်က့ၤနၤသူၣ်သီသးသီ ကဟ့ၣ်က့ၤနၤတၢ်မူထူၣ်, မ့ၢ်နစူၢ်က့ၤနာ်က့ၤအီၤသပှၢ်တၢၢ်ဧါ. မ့ၢ်, မ့မ့ၢ်ဒီး လၢပၢ်ကစၢ် ဖိကစၢ် သးစီဆှံကစၢ်အပူၤန့ၣ် ဒိးဘျၢနၤလီၤ. အဝဲန့ၣ်မ့ၢ်တၢ်ကတိၤလၢ ခီပညီ ပကတိၤအီၤမုာ်ဘၣ်ပှၤ, မုာ်ဘၣ်ပှၤ, ခီဖျိလၢပှၤတဂၤလၢအနာ်တၢ် ဒီးအၢၣ်လီၤတၢ်လၢာ်လၢာ်ဆ့ဆ့အပူၤန့ၣ်ဒီး ပမၤဂၢၢ်မၤကျၢၤအတၢ်နာ် ဒီးအတၢ်မုၢ်လၢ် အတၢ်ဒိးဘျၢအသး လၢပထးခိၣ်အတၢ်ကတိၤဒီးပစုအတၢ်မၤ လၢယွၤဒီးပှၤကညီအမဲာ်ညါ, အဝဲန့ၣ်မ့ၢ်မးတၢ်လၢအမုာ်ဘၣ်ပှၤအံၤန့ၣ်လီၤ. အဝဲန့ၣ်န့ၣ် တၢ်မၤလိတၢတမံၤနီၤ, ဒီးအဝဲပကဖးလံာ်စီဆှံလီၤ. အဆၢဖိ 1 ပလၢ 11 လီၤ. အဆၢဖိ 1 ပလၢ 11 န့ၣ် မၤသးဒ်န့ၣ်ဒီး ပကစံးဒ်လဲၣ်, မ့ၢ်ပအိၣ်လၢတၢ်ဒဲးဘးအပူၤ ဒ်သိးတၢ်ဘျုးတၢ်ဖှိၣ်ကအါထီၣ်န့ၣ်ဧါ. ဖိကပတဲလၢတၢ်ဒဲးဘးဘၣ်ဆၣ်က့န့ၣ် ကစၢ်ယွၤအဘျုး တၢ်ဘျုးတၢ်ဖှိၣ်န့ၣ် အါန့ၢ်အါန့ၢ်, ဘၣ်တၢ်ဘျုးတၢ်ဖှိၣ်မ့ၢ်အါဒီးအါဒၣ်ဝဲန့ၣ် အဝဲဒ်ဒီးပကအိၣ်ဒၣ်လၢတၢ်ဒဲးဘးအပူၤလီၤ. ပကမၤဒ်န့ၣ်ဧါ ဒီးအဆၢဖိ 1 န့ၣ်လီၤ. အဆၢဖိ 15 န့ၣ်, မ်သုတမၤသးဒ်န့ၣ်တဂ့ၤ. ပှၤလၢအသံသဒၣ်ကွံာ်တၢ်ဒဲးဘး ပဝဲဒၣ်အံၤ မ့ၢ်ပကမူဒံးလၢအပူၤဒ်လဲၣ်. ပှၤတဂၤမ့ၢ်အိၣ်လၢ နအိၣ်လၢခရံာ်အပူၤ နကစ့အိၣ်လၢမုၣ်ကီၤလံၢ်အပူၤ နကမၤဒ်လဲၣ်. ဖဲဒၣ်ပှၤလၢအဒိးဘျၢအသးဆူကစၢ်ယ့ၣ်ၡူးခရံာ်အပူၤ ပဝဲဒၣ်အံၤ ပဒိးဘျၢပသးဆူတၢ်သံအပူၤန့ၣ် သုတသ့ၣ်ညါဘၣ်. ပသံလံ, ပဒိးဘျၢပသးလၢကစၢ်ယ့ၣ်ၡူးခရံာ် ပသံလံ, ပနီၢ်လီၤလံန့ၣ် ပသံကွံာ်လံ, ပစ့မူစ့အီၤအလီၢ်တအိၣ်လၢၤဘၣ်. နစ့နုာ်လီၤယတန့ၢ်လၢၤ, နမ့ၢ်လဲၤတုၤအမဲရကၤစ့ၢ် နဘၣ်ဝဲအမဲရကၤ နလဲၤအမဲရကၤ နကဟဲက့ၤ နဘၣ် ပြောင်း ယ အခီပညီ န status တၢ် အဃိသတး န status ပြောင်း ယ တုၤမ့ၢ်နကဲလီၤပှၤထံဖိကီၢ် န status ပြောင်း ယ နလဲၤနုာ်လီၤထံကီၢ်ပူၤ, အဃိသတးန့ၣ်န့ၣ်ဒီး နကလဲၤနုာ်ဟဲလဲၤဟဲ အခီပညီန့ၣ် immigration တ pass နမၤအီၤတန့ၢ်, အဃိသတးန့ၣ်န့ၣ်ဒီး အခဲအံၤန့ၣ်န့ၣ် ပဘၣ်လဲၤလီၤတၢ်သံအပူၤ သုတသ့ၣ်ညါဘၣ်. မၤသးဒ်န့ၣ်ဒီး ပဘၣ်တၢ်ကူၣ်လီၤကွံာ်အီၤဆူတၢ်သံအပူၤလၢတၢ်ဒိးဘျၢအဃိ, ဒ်သိးခရံာ်အတၢ်ဂဲၤဆၢထၢၣ်က့ၤတၢ်သံအပူၤ လၢပၢ်အလၤကပီၤအသိးန့ၣ်, ပကလဲၤတၢ်ပဝဲဒၣ်လၢတၢ်မူအသီ ဒ်န့ၣ်အသိးစ့ၢ်ကီးလီၤ. အဂ့ၢ်ဒ်အံၤ, ပမ့ၢ်ဘၣ်ဃးဒီးအီၤလၢတၢ်လီၤဂာ်လၢအတၢ်သံန့ၣ်ဒီး, အဝဲအံၤန့ၣ် တၢ်လီၤဂာ်လၢအတၢ်သံဝဲန့ၣ်န့ၣ် လီၤဂာ် တမ့ၢ်ထဲလၢ ဟန်ဆောင်ပန်ဆောင်နီၤ, ဟန်ဆောင်ပန်ဆောင်, ညါယပှၤကၠိဖိတဲ ယကသိၣ်လိသုတရူးကျိာ်, တဲတၢ်လၢတၢ်ကတိၤ ဟန်ဆောင်ပန်ဆောင် န့ၣ် သုသ့ၣ်ညါ, တၢ်လၢ ဟောင်ကောင် ယဲန့ၣ်န့ၣ် အဝဲယဲတရူးတၢ်ကတိၤ ပတသ့ၣ်ညါ, တဲလၢတၢ်လၢ ဟန်ဆောင်ပန်ဆောင် န့ၣ် တၢ်လၢ ဟန်ဆောင်ပန်ဆောင် န့ၣ် အိၣ်ဒၣ် ဟန်ဆောင်ပန်ဆောင် လီၤ. တမ့ၢ်ပကလီၤဂာ်ဒီးအီၤလၢ ဟန်ဆောင်ပန်ဆောင် ဘၣ်. ဒ်ပကစၢ်သးဘိယ့ၣ်ၡူးခရံာ်သံနီၢ်နီၢ် လၢအခီပညီန့ၣ်န့ၣ် အတူၢ်တၢ်လၢပဂီၢ်အသိး ပကသံဃုာ်ဒီးအီၤနီၢ်နီၢ် ပကခူၣ်လီၤကွံာ်ပတၢ်အိၣ်မူအလီၢ်လံၤခဲလၢာ်ခဲဆ့န့ၣ်လီၤ. အခီပကလီၤဂာ်ဒီးအီၤ မၤသးဒ်န့ၣ်ဒီး ပဘၣ်တၢ်ဃုာ်တၢ်သံအပူၤ လၢတၢ်ဒိးဘျၢဒ်သိးခရံာ်ဂဲၤဆၢထၢၣ် အဂ့ၢ်ဒ်အံၤ, လၢတၢ်လီၤဂာ်, ဆၢဖိယဲၢ်န့ၣ်, အဂ့ၢ်ဒ်အံၤ, ပမ့ၢ်ဘၣ်ဃးဒီးအီၤလၢတၢ်လီၤဂာ်လၢတၢ်သံန့ၣ်ဒီး ပကဘၣ်ဃးဒီးအီၤလၢတၢ်ဂဲၤဆၢထၢၣ်က့ၤစ့ၢ်ကီးလီၤ. တၢ်အံၤပသ့ၣ်ညါလၢပှၤလီၢ်လံၤန့ၣ် ဘၣ်တၢ်ပျၢ်ထီဃုာ်အီၤထူၣ်စုညါအလိၤ, ဒ်သိးတၢ်ဒဲးဘးအနီၢ်ခိကဟးဂီၤ. အဃိသတးန့ၣ် ပကဘၣ်ခူၣ်လီၤဘျၢလီၤ, ဒီးအခီပညီ ပကဘၣ်ပာ်တ့ၢ်ကွံာ်စူၢ်ကွံာ်ညိကွံာ်ခဲလၢာ်ခဲဆ့, ဒီးပကဘၣ်မၤဟးဂီၤကွံာ် အခီပညီ တၢ်သံအက့ၢ်အဂီၤယဲခဲလၢာ်, နီၢ်ခိအက့ၢ်အဂီၤလၢတၢ်သံတၢ်ဒဲးဘးအပူၤခဲလၢာ်ခဲဆ့လီၤ. ဒ်သိးပသုတကဲလၢၤလၢတၢ်ဒဲးဘးကုၢ်အပှၤတဂ့ၤလီၤ. အခီပညီန့ၣ် တၢ်သံအက့ၢ်အဂီၤယဲ နမ့ၢ်တပာ်တ့ၢ်ဒံးဃာ်ဝဲယဲ တၢ်သံဒိၣ်န့ၣ်ကဟဲလူၤနၤလီၤ. ဒီးအခီပညီ တၢ်ဒဲးဘးတၢ်အၢတၢ်သီဆဲန့ၣ်န့ၣ် အဝဲပသရၣ်လၢအသိၣ်လိပှၤလၢ အခီပညီန့ၣ်န့ၣ် တၢ်မၤထူၣ်ဖျဲးထီၣ်ပှၤ နမ့ၢ်ပာ်တ့ၢ်ဃာ်တၢ်အၢတၢ်သီဆဲန့ၣ် မၤသးဒ်သိးဒီး garbage, garbage ညါပူၤန့ၣ် အမှိုက်ပုံး ညါပူၤန့ၣ် တၢ်တဂ့ၤယဲအိၣ်ဒီးယူၢ်ယဲ တၢ်မနုၤဆဲ စီလီယဲတၢ်ဆဲလဲၤတၢ်ဖဲန့ၣ်လီၤ. တၢ်အၢတၢ်သီမ့ၢ်အိၣ်လၢပသးညါပူၤ အဃိသတးတၢ်သ့ၣ်တဖၣ်န့ၣ် ပာ်တ့ၢ်ခဲလၢာ်ခဲဆ့ ဘၣ်မၤဟးဂီၤကွံာ် တၢ်ဒဲးဘးအကုၢ်အပှၤ, ဒီးသုတအိၣ်လၢတၢ်ဒဲးဘးအကုၢ်အပှၤတဂ့ၤလၢၤန့ၣ်လီၤ. အဂ့ၢ်ဒ်အံၤ, ပှၤလၢအသံန့ၣ် ဘၣ်ပာ်တီပာ်လိၤကွံာ်အီၤလၢတၢ်ဒဲးဘးလီၤ. ပှၤလၢအသံန့ၣ်န့ၣ် သံဒီးအဝဲဒၣ်ကဲထီၣ်လၢတၢ်ဒဲး တၢ်တီတၢ်လိၤအံၤန့ၣ်လီၤ. ဒီးပမ့ၢ်သံဃုာ်တ့ၢ်ဒီးခရံာ်ဒီး ပနာ်လၢပကမူဃုာ်ဒီးအီၤလီၤ. ဒီးပသ့ၣ်ညါလၢခရံာ်ဂဲၤဆၢထၢၣ်က့ၤလၢတၢ်သံဒီးတသံလၢၤဘၣ်ဝဲဘၣ်, တၢ်သံတကဲလၢၤဘၣ်ကစၢ်လၢအဖီခိၣ်ဘၣ်. အဂ့ၢ်ဒ်အံၤ, တၢ်လၢအသံဝဲန့ၣ် သံဝဲလၢတၢ်ဒဲးဘးအဃိတစုဧိၤလီၤ. မ့မ့ၢ်တၢ်လၢအမူဝဲန့ၣ် မ့ၢ်အမူဝဲလၢယွၤအဂီၢ်လီၤ. ဒ်န့ၣ်အသိး, ပာ်သုသးလၢဖဲဒၣ်အဘၣ်ဃးဒီးတၢ်ဒဲးဘးန့ၣ် သုမ့ၢ်ပှၤသံ, ဒီးဖဲဒၣ်အဘၣ်ဃးဒီးယွၤန့ၣ် သုမ့ၢ်ပှၤမူလၢကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. အဃိသတးန့ၣ်ဒီး တၢ်လၢအကမၤလီၤဆီကလဲၤလိာ်က့ၤပတၢ်အိၣ်မူန့ၣ် လၢဒၣ်ပကစၢ်သးဘိယ့ၣ်ၡူးခရံာ်အပူၤလီၤ. ပခူၣ်လီၤကွံာ်တၢ်ဒဲးဘးတၢ်အၢတၢ်သီနီၢ်လီၤလံၤခဲလၢာ်ခဲဆ့ဒီး ပကမူထီၣ်က့ၤလၢ ပကစၢ်သးဘိယ့ၣ်ၡူးခရံာ်အပူၤ လၢအပှဲၤအံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤန့ၣ်မ့ၢ်ဝဲဒၣ် ဒဲးဘးစူၢ်ပၢမၤတတီ မူထီၣ်တၢ်တီဘျုးဖှိၣ်သီအံၤန့ၣ်လီၤ. အဝဲပမ့ၢ်အိၣ်မူလၢတၢ်ဒဲးဘး ဒီးပမ့ၢ်စူၢ်တၢ် တၢ်တတီတလိၤသ့ၣ်တဖၣ်အဃိသတးန့ၣ်ဒီး တၢ်အၢတၢ်သီကပၢပှၤဒီးပကအိၣ်မူလၢတၢ်တတီတလိၤအပူၤလီၤ. ပမ့ၢ်အိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ်ဒီး ပကမူထီၣ်က့ၤ ဒီးတၢ်တီတၢ်လိၤန့ၣ်ကပၢပှၤဒီး ပဒိးန့ၢ်ဘၣ်အဘျုးအဖှိၣ်အသီသ့ၣ်တဖၣ်အံၤန့ၣ်လီၤ. အဝဲမ့ၢ်ဝဲဒၣ်ဖဲအဆၢဖိ 12, 14 လီၤ. အဆၢဖိ 12, 14 န့ၣ်စံး, မၤသးဒ်န့ၣ်ဒီး သုတဒုးပၢတၢ်ဒဲးဘးလၢသုနီၢ်ခိအကစၢ်လၢအသံသ့အပူၤ, ဒ်သိးအကစူၢ်တၢ်သးကွံန့ၣ်တဂ့ၤ. တၢ်ဒဲးဘးမ့ၢ်ပၢတၢ်လၢပပူၤအဃိသတး တၢ်သံနီၢ်ခိန့ၣ် အဝဲန့ၣ် ပကအိၣ်ဒီးတၢ်သးကွံလီၤ. ပအိၣ်ဒီးတၢ်စူၢ်တၢ်သးကွံတဂ့ၤ, ပတဘၣ်ဒုးပျဲဒၣ်တၢ်ဒဲးဘးပၢတၢ်, ဒ်သိးပသုတအိၣ်ဒီးတၢ်သးကွံတဂ့ၤ. ဒီးသုတပာ်လၢသုဂီၤတဖၣ်လၢတၢ်တီတလိၤဘၣ်အစုကဝဲၤ လၢတၢ်ဒဲးဘးအဂီၢ်တဂ့ၤ. အခီပညီ တၢ်တတီတလိၤ နမ့ၢ်တစူၢ်တၢ်န့ၣ် နကအိၣ်ဒီးတၢ်တတီတလိၤအစုကဝဲၤသ့ၣ်တဖၣ်. မ့မ့ၢ်ပာ်လီၤတၢ်သုသးလၢယွၤအဂီၢ် ဒ်ပှၤမူထီၣ်လၢတၢ်သံအသိး, ဒီးသုဂီၤတဖၣ်လၢတၢ်တီတၢ်လိၤအစုကဝဲၤလၢယွၤအဂီၢ်တက့ၢ်. အဂ့ၢ်ဒ်အံၤ, တၢ်ဒဲးဘးတကဲလၢၤဘၣ်သုကစၢ်ဘၣ်. အဂ့ၢ်ဒ်အံၤ, သုတအိၣ်လၢၤဘၣ်လၢတၢ်သိၣ်တၢ်သီအဖီလာ်ဘၣ်, မ့ၢ်သုအိၣ်လၢတၢ်ဘျုးတၢ်ဖှိၣ်အဖီလာ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး ပကဘၣ်မူထီၣ်က့ၤလၢတၢ်တီတၢ်လိၤဒီး ပကဘၣ်အိၣ်မူလၢတၢ်ဘျုးတၢ်ဖှိၣ်အပူၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံလီၤ. တၢ်မၤလိသၢမံၤတမံၤအံၤန့ၣ် တၢ်ဘျုးတၢ်ဖှိၣ်ဖီလာ်မူသးထီၣ်တၢ်တီတၢ်လီၤထူအံၤန့ၣ်လီၤ. ပကဘၣ်မူဝဲဒၣ်လၢတၢ်ဘျုးတၢ်ဖှိၣ်အပူၤဒီး ပကဘၣ်သးထီၣ်တၢ်တီတၢ်လိၤ အဝဲန့ၣ်လီၤထူလီၤယိာ်အံၤန့ၣ်လီၤ. အဝဲမ့ၢ်ဝဲဒၣ်ဖဲအဆၢဖိ 15, 23 လီၤ. တၢ်ဘျုးတၢ်ဖှိၣ်ဖီလာ်မူ ကီးကအိၣ်မူလၢယွၤအတၢ်ဘျုးတၢ်ဖှိၣ်, ယွၤအတၢ်သးကညီၤ, ယွၤအတၢ်အဲၣ်တၢ်ကွံ, တၢ်တီတၢ်လိၤ, တၢ်စီတၢ်ဆှံ အဝဲန့ၣ်န့ၣ် မ့ၢ်ဝဲဒၣ်တၢ်ဘျုးတၢ်ဖှိၣ်လီၤ. လၢကစၢ်သးဘိယ့ၣ်ၡူးခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအစိကမီၤ, တၢ်ဘျုးတၢ်ဖှိၣ်န့ၣ် အါတက့ၢ်ပမ့ၢ်ကတိၤအီၤန့ၣ်န့ၣ် ပဆိကမိၣ်ဒၣ်ထဲလဲၣ်ဒၣ်, အခီပညီန့ၣ် ပဒိးန့ၢ်ဘၣ်တၢ်ဆိၣ်ဂ့ၤဆိၣ်ဝါ တၢ်တမုာ်တံာ်တာ် တၢ်ကီတၢ်ခဲအပူၤန့ၣ် တၢ်အီၣ်တၢ်အီ, တၢ်ကူတၢ်သိး, တၢ်အိၣ်တၢ်ဆိး, ကျိၣ်စ့ဧၢ, တၢ်မၤဘူၣ်တၢ်မၤစၢၤပှၤ, ထူၣ်ဖျဲးထီၣ်လၢတၢ်အၢတၢ်သီ အါတက့ၢ်န့ၣ် ပဆိကမိၣ်ဒၣ်တၢ်ဝဲန့ၣ် ဒ်အမ့ၢ်တၢ်ဘျုးတၢ်ဖှိၣ်လီၤ. ဒီးယမၤလိဒီးယထံၣ်လၢလံာ်စီဆှံအလီၢ်လံၤအပူၤ တၢ်ဘျုးတၢ်ဖှိၣ်ဆံးအါန့ၣ်န့ၣ် မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်တူၢ်သံအသးလၢပဂီၢ်ဒီးဂဲၤဆၢထၢၣ်သမူထီၣ်က့ၤ အဝဲန့ၣ်န့ၣ်မ့ၢ်ယွၤအတၢ်ဘျုး, ယွၤအတၢ်ဘျုးအဒိၣ်ကတၢၢ်လီၤ. အဃိတမ့ၢ်တဲလၢ တၢ်ဘျုးတၢ်ဖှိၣ်လီၤန့ၣ် နဘၣ်သ့ၣ်နီၣ်ထီၣ်ဒၣ်ပကစၢ်သးဘိယ့ၣ်ၡူးခရံာ်တူၢ်သံအသးလၢနဂီၢ်အဲၣ်နၤ ပှ့ၤက့ၤနသးသမူတၢ်ဒဲးဘး အဝဲန့ၣ်မ့ၢ်တၢ်ဘျုးတၢ်ဖှိၣ်အဒိၣ်ကတၢၢ်လီၤ. လၢအဟ့ၣ်က့ၤနၤတၢ်အိၣ်မူအသီ, တၢ်မၤနၢၤအသီ, တၢ်မူအသီ, တၢ်ဆိၣ်ဂ့ၤ, တၢ်လၢတၢ်ပှဲၤ, တၢ်လီၤထူလီၤယိာ်ခဲလၢာ်ခဲဆ့လီၤ. ခီပညီနမ့ၢ်ဆိကမိၣ်ဒၣ်ထံၣ်ဒၣ်တၢ်ဒ်တၢ်ဘျုးတၢ်ဖှိၣ်ဒ်အမ့ၢ်ဒၣ် အဝဲနအီၣ်ဘၣ်အီဘၣ် နအီၣ်ဘၣ်အီဘၣ်မ့ၢ်ကတၢၢ်ဒီး အခီပညီန့ၣ်မ့ၢ်လဲၣ် နအီၣ်ဘၣ်အီဘၣ် နမ့ၢ်ထံၣ်တၢ်ကီတၢ်ခဲ နကသးပ့ၤနီၣ်က့ၤယွၤအဘျုးလီၤ. ဘၣ်ဆၣ်နမ့ၢ်ထံၣ်က့ၤ ပကစၢ်သးဘိယ့ၣ်ၡူးခရံာ်အတၢ်တူၢ်သံအသး အတၢ်အဲၣ်လၢနဂီၢ်န့ၣ် နဘၣ်ဘျုးမ့ၢ်ဂ့ၤ နဘၣ်ကီဘၣ်ခဲမ့ၢ်ဂ့ၤန့ၣ် အဝဲန့ၣ် နကသ့ၣ်နီၣ်ထီၣ်က့ၤဒၣ်ပကစၢ်သးဘိယ့ၣ်ၡူးခရံာ်တဘိယူၢ်ဃီ လၢအတၢ်အဲၣ်တၢ်ကွံဒီးအတၢ်အုၣ်က့ၤခီၣ်က့ၤနၤအဂ့ၢ်အံၤန့ၣ်လီၤ. အခဲအံၤတၢ်သၢမံၤတမံၤအံၤန့ၣ်န့ၣ် တၢ်ဘျုးတၢ်ဖှိၣ် ဖီလာ်မူ, မူလၢယွၤအတၢ်အုၣ်က့ၤခီၣ်က့ၤ ပကစၢ်သးဘိယ့ၣ်ၡူးခရံာ်အတၢ်တူၢ်သံအသး, သးထီၣ်တၢ်တီတၢ်လီၤထူအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 15, 23 လီၤ. အဆၢဖိ 15, 23 န့ၣ်စံးဝဲဒၣ်, မၤသးဒ်န့ၣ်ဒီးမ့ၢ်ဒ်လဲၣ်, မ့ၢ်ပတအိၣ်ဘၣ်လၢတၢ်သိၣ်တၢ်သီအဖီလာ်ဘၣ်, မ့ၢ်ပအိၣ်လၢတၢ်ဘျုးတၢ်ဖှိၣ်အဖီလာ်ဒီး ပကမၤတၢ်ဒဲးဘးစ့ၢ်ကီးဧါ, မ်အသုတမၤသးဒ်န့ၣ်တဂ့ၤ. သုသ့ၣ်ညါလၢသုမ့ၢ်ပာ်လီၤသုသးလၢတၢ်အကုၢ်အပှၤ လၢသုကစူၢ်တၢ်အဂ့ၤ, တၢ်ဒဲးဘးဘၣ်ဃးဒီးတၢ်သံမ့ၢ်ဂ့ၤ, တၢ်စူၢ်ဘၣ်ဃးဒီးတၢ်တီတၢ်လိၤမ့ၢ်ဂ့ၤ, ဒီးပှၤလၢသုစူၢ်အီၤန့ၣ် မ့ၢ်သုမ့ၢ်အကုၢ်အပှၤတမ့ၢ်ဘၣ်. အဃိသတးန့ၣ်ဒီး နကအိၣ်လၢတၢ်ဘျုးတၢ်ဖှိၣ်အဖီလာ်, မ့တမ့ၢ်အဃိသတးန့ၣ်ဒီး နကအိၣ်လၢတၢ်သိၣ်တၢ်သီအဖီလာ်န့ၣ်ဧါ, တၢ်တတီတလိၤအဖီလာ်န့ၣ်ဧါ. နမ့ၢ်အိၣ်လၢတၢ်ဘျုးတၢ်ဖှိၣ်ဒီး နမ့ၢ်တၢ်ဘျုးတၢ်ဖှိၣ်အကုၢ်အပှၤလီၤ. နမ့ၢ်အိၣ်လၢတၢ်တတီတလိၤ အခီပညီန့ၣ် နမ့ၢ်တၢ်တစူၢ်ဘၣ်ဒီး နမ့ၢ်တၢ်တစူၢ်ဘၣ်အကုၢ်အပှၤလီၤ. အဆၢဖိ 17 န့ၣ်န့ၣ်, မ့မ့ၢ်သုဝဲဒၣ်အံၤ သုမ့ၢ်တၢ်ဒဲးဘးအကုၢ်အပှၤဘၣ်ဆၣ်ဒီး မ့ၢ်သုစူၢ်တၢ်မ့ၢ်တၢ်တီအက့ၢ်အဂီၤ လၢတၢ်ဟ့ၣ်လီၤသုန့ၣ်လၢတၢ် လၢသုသူၣ်သုသးအဃိဒီး မ်ယွၤအဘျုးအဖှိၣ်ဘၣ်တၢ်စံးထီၣ်ပတြၢၤတက့ၢ်. သုထူၣ်ဖျဲးဒီးတၢ်ဒဲးဘးဒီးသုကဲထီၣ်တၢ်တီတၢ်လိၤအကုၢ်အပှၤလီၤ. အဃိသတးန့ၣ် တုၤနအိၣ်က့ၤလၢ ပကစၢ်သးဘိယ့ၣ်ၡူးခရံာ်အဘျုးအဖှိၣ်လၢအမၤမူထီၣ်က့ၤနၤ နမ့ၢ်တၢ်တီတၢ်လိၤအကုၢ်အပှၤန့ၣ်လီၤ. အဆၢဖိ 19 န့ၣ် ယကတိၤတၢ်ဒ်ပှၤကညီအသိး, လၢသုဖံးသုညၣ်အဂံၢ်စၢ်ဘါစၢ်အဃိ အဂ့ၢ်ဒ်အံၤ, ဒ်သုပာ်တ့ၢ်သုဂီၤတဖၣ်လၢတၢ်ကလုာ်ကလိၤ, အဝဲန့ၣ်တၢ်တတီတၢ်ဖံးတၢ်ညၣ်ယဲန့ၣ်လီၤ. တၢ်ကလုာ်ကလိၤ တၢ်တတီတလိၤဘၣ်အကုၢ်အပှၤ လၢတၢ်တီတလိၤအဂီၢ်အသိးန့ၣ် ခဲကနံၣ်အံၤ ပာ်သုဂီၤတဖၣ်လၢတၢ်တီတၢ်လိၤအကုၢ်အပှၤလၢတၢ်စီဆှံအဂီၢ်ဒ်န့ၣ်အသိးတက့ၢ်. အဂ့ၢ်ဒ်အံၤ, ဖဲသုမ့ၢ်တၢ်ဒဲးဘးအကုၢ်အပှၤန့ၣ်ဒီး သုထူၣ်ဖျဲးဒီးတၢ်တီတၢ်လိၤလီၤ. မၤသးဒ်န့ၣ်ဒီး လၢတၢ်လၢသုမဲာ်ဆှးလၢအဃိ ခဲကနံၣ်အံၤအပူၤန့ၣ် အခါဖဲန့ၣ် သုအိၣ်ဒီးတၢ်သၣ်မနုၤလဲၣ်. အဂ့ၢ်ဒ်အံၤ, တၢ်န့ၣ်တဖၣ် အကတၢၢ်န့ၣ်မ့ၢ်တၢ်သံလီၤ. နမ့ၢ်အိၣ်လၢတၢ်ဒဲးဘးအပူၤဒီး အဝဲန့ၣ်န့ၣ် နကသးထီၣ်တၢ်သံအတၤသၣ်လီၤ. မ့မ့ၢ်ခဲကနံၣ်အံၤ သုထူၣ်ဖျဲးလၢတၢ်ဒဲးဘးသရၣ် သုကဲထီၣ်ယွၤအကုၢ်အပှၤဒီး သုအိၣ်ဒီးသုတၤသၣ်ဘၣ်ဃးဒီးတၢ်စီတၢ်ဆှံဒီးအကတၢၢ်န့ၣ် မ့ၢ်တၢ်မူအထူအယိာ်လီၤ. အဂ့ၢ်ဒ်အံၤ, တၢ်ဒဲးဘးအဘူးအလဲမ့ၢ်တၢ်သံလီၤ. မ့မ့ၢ်ယွၤအတၢ်ဟ့ၣ်န့ၣ် မ့ၢ်တၢ်မူထူယိာ်လၢပကစၢ်သးဘိယ့ၣ်ၡူးခရံာ်အဃိန့ၣ်လီၤ. အဃိသတးန့ၣ်ဒီး ပကအိၣ်မူက့ၤ လၢပကစၢ်သးဘိယ့ၣ်ၡူးခရံာ်အသးစီဆှံ တၢ်ဒဲးဘး တၢ်ဘျုးတၢ်ဖှိၣ် တၢ်ထူၣ်ဖျဲးထီၣ်လၢတၢ်အၢတၢ်သီဒီး ပကသးထီၣ်တၤသၣ်လၢအစီဆှံသ့ၣ်တဖၣ်, သးထီၣ်တၤသၣ်ဘၣ်ဃးဒီးတၢ်စီတၢ်ဆှံ အကတၢၢ်န့ၣ်မ့ၢ်တၢ် သးထီၣ်တၤသၣ်ဘၣ်ဃးဒီးတၢ်စီတၢ်ဆှံ, အခီပညီန့ၣ်န့ၣ် ပကသးထီၣ်တၢ်ကတိၤအတၤသၣ် လၢဘၣ်ဃးဒီးတၢ်စီတၢ်မၤအတၤသၣ်, တၢ်မုၢ်လၢ်အတၤသၣ်, တၢ်အဲၣ်တၢ်ကွံအတၤသၣ် လၢဘၣ်ဃးဒီးတၢ်မၤသကိးတၢ်အတၤသၣ် လၢဘၣ်ဃးဒီးတၢ်စီတၢ်ဆှံ, ဒီးအဝဲအံၤန့ၣ်န့ၣ် ပကသးထီၣ်ဒီးပကမၤလၤကပီၤကစၢ်ယွၤ, ဒီးအဝဲန့ၣ်မ့ၢ်တၢ်မူထူယိာ်အကျဲအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တနံၤအံၤအဂီၢ် ပမၤလိသကိးဝဲအဆၢဖိ 21 ဆၢဖိ, ဒီးကိးဆၢဒဲး ဒီးလံာ်မဲာ်ဖျၢၣ်ကိးဖျၢၣ်ဒဲးန့ၣ် အိၣ်ဒီးအလုၢ်အပှ့ၤအထူးအစီလီၤ. ဒ်တၢ်န့ၣ်အဃိသတးဒီး ပမၤလိအီၤဖဲအံၤဒီးတမ့ၢ်တၢ်အဝံဘၣ်. ပကဖးက့ၤဒီးပကဆိကမိၣ်က့ၤဒီးပကအါထီၣ်က့ၤ လၢတၢ်နုာ်ပၢၢ်နၢ်ဘှါတၢ်သ့ၣ်ညါ လၢတၢ်ရ့ဒီးကစၢ်ယွၤအဘူးအတံၢ်ဒီး ပကဒိးန့ၢ်ဘၣ် တၢ်သူတၢ်သၣ်လၢအကသးထီၣ်တၢ်စီတၢ်ဆှံ လၢပတၢ်စံးတၢ်ကတိၤ လၢပတၢ်ဖံးတၢ်မၤ လၢပတၢ်ပာ် တၢ်ဆိကမိၣ်ဆိကမး တၢ်ထံၣ်တၢ်နၢ်ဟူ ခဲလၢာ်သ့ၣ်တဖၣ်အပူၤကသ့န့ၣ် မၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤပှၤကလုာ်ပှၤကညီ ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲ တၢ်ဒုးတၢ်ယၤ တၢ်ကီတၢ်ခဲဒ်အံၤအသိးန့ၣ်န့ၣ် ပဘၣ်ကွၢ်ဆၢၣ်မဲာ်အီၤ အိၣ်လံယံာ်ထီၣ်လံလီၤ. လၢပဒိၣ်ထီၣ်သီခါဒီး ပိတ်ဆို့ရေး သ့ၣ်တဖၣ် အိၣ်ဝဲဒၣ် အခဲအံၤတဝီဃီန့ၣ် တမ့ၢ်လၢ ပိတ်ဆို့ရေး လၢၤဘၣ်. အခဲအံၤန့ၣ်မ့ၢ်ဒၣ်လၢဒၣ် သတ်ဖြတ်ရေး လီၤ. နမ့ၢ်ထံၣ်ဒီးမၤသံ မၤကီမၤခဲ မၤတံာ်မုၢ်တံာ်တာ် လၢတၢ်န့ၣ်အဃိသတးဒီး တၢ်ဆၢတၢ်ကတီၢ်သ့ၣ်တဖၣ်အၢထီၣ်လီၤ. ဘၣ်ဆၣ်က့ကစၢ်ဧၢ, နမ့ၢ်တၢ်ဂ့ၤအကစၢ်, နလၢလၢာ်ဆ့ဆ့လီၤ. လၢတၢ်န့ၣ်အဃိ လၢနတၢ်တီတၢ်လိၤ လၢနတၢ်စီတၢ်ဆှံ နကလဲလိာ်က့ၤပှၤဟီၣ်ခိၣ်ဖိသ့ၣ်တဖၣ်ဒီး ပထံပကီၢ်တၢ်အၢတၢ်သီသ့ၣ်တဖၣ်, ဒီးပကထံၣ်သ့ၣ်ညါက့ၤကစၢ်ယွၤတၢ်မ့ၢ်တၢ်တီကသ့ဒၣ်ဝဲန့ၣ်, မၤစၢၤက့ၤပှၤ, ဆိၣ်ဂ့ၤက့ၤပှၤခဲလၢာ် ထဲလၢနဖိယ့ၣ်ၡူးခရံာ်အမံၤအဃိ ပဃ့တၢ်လီၤပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲ နတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, နီၢ်ဂၤညါအံၤန့ၣ်လီၤဆိ, အဲၣ်က့ၤနပျဲ